ကဲ ဟါလၢအဂ့ၤကဒီးတဘျီဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိသ့ၣ်တဖၣ် ယအိၣ်ဒီးတၢ်ကစီၣ်လၢတၢ်သူၣ်ထီၣ်ဝဲဒၣ်တၢ်စူၢ်တၢ်နာ်လၢ Cambodia အကီၢ် လၢ ข่าวสดออนไลน์ ပာ်လီၤဝဲဒၣ် 29 သီဖဲမနၤ တဲဝဲဒၣ်အခိၣ်တီန့ၣ် တဲဝဲ ฝังความเชื่อ พระเสด็จกร ဒီး ฮุนเซน န့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢ ฮุนเซน တဂၤအံၤ ဒီးစီၤပၤလီၢ်လံၤတဂၤအံၤ မ့ၢ်ဝဲဒၣ်စီၤပၤအဝံအကလၤဟဲကုၢ်ထီၣ်က့ၤဝဲဒၣ်လၢ ฮุนเซน အဃိသတးန့ၣ် အမါ ฮุนเซน အမါန့ၣ် မ့ၢ်ဝဲပှၤလၢအဆီၣ်သနံးတၢ်ဂ့ၢ်တခါအံၤ ဒီးဟ့ၣ်လီၤဝဲဒၣ်ကျိၣ်စ့သ့ၣ်တဖၣ် သူၣ်ထီၣ်ဝဲဒၣ် ကၢန့ၢ်ဝဲဒၣ် စီၤပၤတဂၤအတၢ်ဂီၤလၢပျၢၤတဂၤအံၤ พระเสด็จกร စီၤပၤတဂၤအံၤ အမဲာ်သၣ်န့ၣ် မၤဝဲလီၤဂာ်ဒီး ฮุนเซน ဒိၣ်ကတၢၢ်န့ၣ်လီၤ. ဒီး ဒုးအိၣ်ထီၣ်ဝဲတၢ်စူၢ်တၢ်နာ်လၢပှၤ Cambodia သ့ၣ်တဖၣ်အထံဖိကီၢ်ဖိအကျါလၢ ကသ့ၣ်ညါဒီးကနၣ်ဝဲဒၣ်လၢ ฮุนเซน န့ၣ် မ့ၢ်စီၤပၤလၢပျၢၤတဂၤဟဲကုၢ်ထီၣ်ကဒါက့ၤန့ၣ်လီၤ. ပကလဲၤကွၢ်ဝဲလၢတၢ်ကစီၣ်တဲဝဲဒၣ်ဒ်လဲၣ်. ခါအံၤန့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ် အတၢ်ဂီၤသ့ၣ်တဖၣ်ဆီလီၤဝဲလၢတၢ်လီၢ်တၢ်ကျဲလၢအမံၤဒိၣ်သၣ်တုၤ, ဒီးအမဲာ်သၣ်န့ၣ် ဟံးန့ၢ်ဝဲ ฮุนเซน အ body အမဲာ်သၣ်ခဲလၢာ်ခဲဆ့ဒ်သိးကလီၤဂာ်, ဒီးသူၣ်လီၤဝဲတၢ်စူၢ်တၢ်နာ်လၢအယီၢ် ပကိးမးလၢ จิตวิทยาสงคราม จิตวิทยา ဖဲလၢတၢ်ဒုးတၢ်ယၤဒီးကီၢ်ကၠီၣ်တဲၣ်ဆၢကတီၢ်န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ကုၢ်ထီၣ်ဝဲအသးဒိၣ်ထီၣ်ဝဲကိးမုၢ်နံၤ, ပကတဲမးလၢ သးဂ့ၢ်ပီညါအတၢ်ဒုးသ့ၣ်တကမၣ်ဘၣ်. ဒီး โหนกระแส အတၢ်ကစီၣ်သန့လၢ ပှၤမံၤဒိၣ်သၣ်တုၤတဂၤလၢအမံၤလၢ หนุ่ม กรรชัย န့ၣ် အဝဲဒၣ်သမံသမိး ဒီး interview ဝဲဒၣ် ခိၣ်နၢ်ဖးဒိၣ်တဂၤလၢအမံၤလၢ รองศาสตราจารย์ ด็อกเตอร์ ดุลยภาพ ปรีชารัตน์ ယတဲအဂ့ၢ်ထီဘိလီၤ. အဝဲမ့ၢ်ပှၤတဂၤလၢ တၢ်ကူၣ်ဘၣ်ကူၣ်သ့တကပၤလၢ Asia လၢ Asia အမုၢ်ထီၣ် အကလံၤစိးတကပၤလၢ အဝဲဒၣ်မ့ၢ်ပှၤလၢအရ့ဒိၣ်လၢ ธรรมศาสตร์ University ဒီးအဝဲပိာ်ထွဲဝဲတၢ်ဂ့ၢ်တၢ်ကျိၤတခါအံၤ ဒီးဟဲပာ်ဖျါထီၣ်ဝဲဒၣ်လၢ တၢ်ကစီၣ်သန့ တၢ် interview အလီၢ်တခါ ပကလဲၤကွၢ်ဒီးကွၢ်နီၤ ဒီပုၢ်ဝဲၢ်စံးဝဲဒၣ်ဒ်လဲၣ်. ဒီးတဲဝဲဒၣ် การสร้างภาพพจน์ที่เกี่ยวกับความเป็นศัตรูระหว่างเขมรและไทย အဝဲဒၣ်အံၤမ့ၢ်တၢ်သူၣ်ထီၣ်ဝဲဒၣ်သးသဟီၣ်လၢပှၤကၤပူၤဆါသ့ၣ်တဖၣ် ကသးဟ့ဝဲဒၣ် ကီၢ်ကၠီၣ်တဲၣ်ဒ်မ့ၢ်အဒုၣ်အဒါအါထီၣ်ဝဲဒၣ်န့ၣ်လီၤ. ဒီး รองศาสตราจารย์ ด็อกเตอร์ ดุลยภาพ န့ၣ် စံးပၠးဝဲတၢ်ဂ့ၢ်တၢ်ကျိၤတခါအံၤ ကဲထီၣ်ဝဲအသးလၢ พระเสด็จกร พระเสด็จกร န့ၣ် အဝဲဒၣ်မ့ၢ်ဝဲဒၣ်ပှၤတဂၤလၢဘၣ်တၢ်ယူးထီၣ်ထီအီၤလၢ Cambodia အကီၢ်လၢခံလၢပျၢၤလၢအယိထယါအကၠိ ဒီးအဝဲဒၣ်န့ၣ် မ့ၢ်ဝဲဒၣ်ပှၤထူစံာ်ဖိ ပှၤမၤအီၣ်စံာ်ဖိတဂၤ ဒီးကဲဝဲဒၣ်သုးခိၣ်တဂၤတုၤဒၣ်လဲာ်အဒုးတၢ်နၢၤတၢ်တဘျီဒီး ကဲထီၣ်ကဒါဝဲဒၣ်စီၤပၤန့ၣ်လီၤ. အဝဲ พระเสด็จกร န့ၣ် မ့ၢ်ဝဲဒၣ်စီၤပၤတဂၤလၢဘၣ်တၢ်ကတိၤဝဲအဂ့ၢ်လၢအမ့ၢ်ပှၤဖှီၣ်ဖိယာ်ဖိ ဒီးထီၣ်ပၢဝဲတၢ်အိၣ်ဝဲဒၣ်ဒီးအတၢ်စိတၢ်ကမီၤ ဒီးနီၢ်စံၣ် ဒီးဒုးတၢ်ဒီးစီၤပၤလီၢ်လံၤ ဒီးမၤသံဝဲဒၣ်န့ၣ်လီၤ. အဝဲဒၣ်အံၤမ့ၢ်တၢ်စံၣ်စိၤတဲစိၤတခါနီၤ နာ်ဝဲဒၣ်ပှၤကၤပူၤဆါသ့ၣ်တဖၣ်နာ်ဝဲဒၣ်လၢ တၢ်သူၣ်ထီၣ်တၢ်စူၢ်တၢ်နာ်ဝဲအံၤ ကဒုးဆူၣ်ထီၣ်ဝဲကၤပူၤဆါအတၢ်ထီဒုၣ်ထီဒါယိာ် ชวนเชื่อว่าฮุนเซนคืออวตารพระเสด็จกร တဲဝဲဒၣ်နီၤ တၢ်ပာ်လီၤတခါအံၤန့ၣ် ဒ်သိးလၢတၢ်ဂုၤထီၣ်ကသီထီၣ်လၢ social media အစိၤကနၣ်ဒၣ်ဝဲဒၣ်လၢ ฮุนเซน မ့ၢ်ဝဲဒၣ်စီၤပၤ လီၢ်လံၤအကလၤလၢဟဲကုၢ်ထီၣ်က့ၤန့ၣ်လီၤ. ပကကွၢ်ဝဲတၢ်ကစီၣ် ပဲာ်ထံနီၤဖးဝဲဒၣ် အါဒိၣ်မးဒီပုၢ်ဝဲၢ်သ့ၣ်နီၤ. ဒီးဖဲ 2051 လၢ အဝဲဒၣ် ခရံာ်အနံၣ်မး 2051 န့ၣ် အဝဲဒၣ်မ့ၢ်ဝဲ သုးခိၣ်ဖိတဂၤနီၤ လၢစီၤပၤခီၣ်ထံးန့ၣ်လီၤ. တဲဝဲဒၣ်နီၤ พระเสด็จกร တဂၤအံၤအီၤ ဖဲ 2025 ခါ ဝံသးစူၤ ဒီးဖဲ 2051 န့ၣ် အဝဲပူထီၣ်ထီဒါဝဲဒၣ်စီၤပၤ လၢတၢ်လီၢ်ဝ့ၢ်န့ၣ် ဘၣ်စၣ် တဲဝဲဒၣ်နီၤ พระศรีสุคนธนะ အဝဲဘၣ်စံၣ်ဖျိးဝဲဒၣ်နီၤ လၢတၢ်ကလူၤမၤသံအီၤအဂီၢ်န့ၣ်လီၤ. ဒီးအဝဲဟဲအိၣ်ဝဲဒၣ်လၢအယိထယါ လၢယိၤကီၢ်န့ၣ် ဟဲအိၣ်ကဒုဝဲဖဲန့ၣ် ဒီးလၢခံန့ၣ် က့ၤမၤဝဲဒၣ်တၢ်ဒုးဒီး พระเสด็จกร ဘၣ်ဆၣ်သနာ်က့ လၢတၢ်ဒုးတဘျီညါန့ၣ် စိဝဲဒၣ်ဒီးအသးသမူဘၣ်ဟးထီၣ်ဝဲဒၣ် ဖဲဝဲဒၣ်ဘၣ်တၢ်မၤသံအီၤ ဖဲ 2061 န့ၣ်လီၤ. ဒီးခဲခါအံၤန့ၣ် ဟူစ့တဂၤအံၤ အဝဲပာ်ထီၣ်ဝဲဒၣ်အနီၢ်ကစၢ်သးလၢယမ့ၢ်စီၤပၤလၢပျၢၤအကလးလၢအဟဲကုာ်ထီၣ်က့ၤလၢမုၢ်မဆါတနံၤညါအံၤ, ဒီးယမ့ၢ်ပှၤတဂၤလၢ အဟဲဝဲဒၣ်လၢပှၤယၤသးဖိ ပှၤတၢ်တအိၣ်တၢ်တယၢၤဘၣ် ပှၤမၤအီၣ်စံၣ်မၤအီၣ်ဃုာ် အဟံၣ်ဖိဃီဖိ ဒီးတုၤလၢ ယနီၢ်စံၣ်ထီၣ်ဝဲစီၤပၤဒီးယဂုာ်န့ၢ်စီၤပၤလီၢ်လၤ, အဝဲဒၣ်အံၤ မ့ၢ်ဝဲဒၣ်တၢ်ဟဲအိၣ်ဖျဲၣ်ထီၣ်ခံဘျီတဘျီ လၢယဟဲကုာ်ထီၣ်လၢကါဖူဆါဒ်သိး ယကဂၢၤဒီးကပၢၤဃာ်ဝဲကါဖူဆါအထံအကီၢ်န့ၣ်လီၤ. အဝဲဒၣ်အံၤ မ့ၢ်တၢ်ကွဲးတခါလၢ ပကတဲဒ်လဲၣ် အတလီၤတဲာ်တၢ်ဆၢကတီၢ်ဘၣ်နီၤ, update အသးပဖးဒီးပနၢ်ပၢၢ်အီၤထီဘိ, အဝဲယတဲလၢစှၤလီၤနီၤ, ကွဲးဝဲခီဒီးဖးထီဖးယွဲၢ်, ဟဲ report က့ၤဒီပုၢ်ဝဲၢ်ဒ်သိးလၢကသ့ၣ်ညါဝဲ, ဟူစ့ ဒုးတၢ်ဒီးယိၤခါအံၤန့ၣ် အဝဲဒၣ်တီၣ်ထီၣ်အသးလၢအမ့ၢ်ဝဲဒၣ်စီၤပၤလၢပျၢၤလၢအမၤနၢၤမၤဃၣ်တၢ်ဒီးဆီထီၣ်ကါဖူဆါအထံအကီၢ်ဟဲကုာ်ထီၣ်ကဒီးတဘျီန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ကွဲးဒီးတၢ်ယူးယီၣ်ပာ်ကဲတၢ်ဘျုး.